က့ၤထီၣ် live ကဒီးသီဘျီလံနီၤ. ယဆိကမိၣ်သးလၢမုၢ်ကၢၤန့ၣ်နီၤ တၢ်ကစီၣ်ကလုာ်ကလုာ်ဝဲန့ၣ်ဝံၤလံနီၤ ယကမံလီၤ. ဘၣ်ဆၣ်ဒီးယကတိၤသကိးတၢ်ဒီးအဝဲန့ၣ် ကရံၣ်နံၣ်ခိၣ်နၢ်တဂၤမ့ၢ်နီၤ, ဒီးအဝဲဟ့ၣ်အါထီၣ်ယၤတၢ်ဂ့ၢ်တၢ်ကျိၤတၢ်ကစီၣ်လၢအရ့ဒိၣ်သ့ၣ်တဖၣ်အဃိသတးန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါသုတဘျီဃီအဃိသတးန့ၣ် ယဟဲက့ၤထီၣ် live ကဒီးသီတဘျီနီၤ. အဃိသတးန့ၣ် welcome back to Daily Karen News နီၤ. တနံၤညါအံၤန့ၣ် ကဲဒၣ် Monday လါမ့ၤ 31 သီနီၤ 2021 နီၤ. ဒီးယတဲသကိးတၢ်မုၢ်ကၢၤလၢနီၤ ခိၣ်နၢ်တဂၤလၢအကဲဝဲဒၣ်နီၤ ကရံၣ်နံၣ်ခိၣ်နၢ်ဖးဒိၣ်တဂၤနီၤ, ဒီးအဝဲဟ့ၣ်အါထီၣ်ယၤ တၢ်ဂ့ၢ်တၢ်ကျိၤသ့ၣ်တဖၣ် ဘၣ်ဃးဝဲဒၣ်လၢတၢ်ဒုးတၢ်ယၤဒီးတၢ်အိၣ်သးလၢကရံၣ်နံၣ်ကီၢ်စဲၣ်အဂ့ၢ်အကျိၤအဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုနီၤ. ဒီးအဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်မဟါကတနံၤန့ၣ်နီၤ ပယီၤသုးကျိၤဒၣ်ဝဲနီၤ ဟဲလီၤဝဲဒၣ်လၢကိသးတပၤန့ၣ်နီၤ 100 ဘျဲၣ်ညါနီၤ. ဖဲန့ၣ်န့ၣ်နီၤ ဘၣ်သဂၢၢ်လိာ်သးဒီး KPDF နီၤ, KPDF ဒီးအဝဲန့ၣ် အပှၤသ့ၣ်တဖၣ် ဒီးတၢ်ဒုးကဲထီၣ်ဝဲဒၣ်နီၤ. ဒီးတၢ်ဒုးကဲထီၣ်ဝဲဒၣ်တဘျီညါအံၤန့ၣ်နီၤ လၢပယီၤသုးတပၤန့ၣ်နီၤ ဘၣ်ဒိဘၣ်ထံးဒီးသံန့ၣ် အိၣ်ဝဲဒၣ်အါမးနီၤ. ဒီးတဲဒၣ်လၢဟဲလီၤဝဲဒၣ် 100 ဘျဲၣ်ဝဲန့ၣ်နီၤ အဝဲန့ၣ် တၢ်ဘၣ်ဒိဘၣ်ထံးဒီးသံန့ၣ် အိၣ်ပှဲၤဂၤအီၤဒ်န့ၣ်နီၤ တၢ်ပာ်ဖျါဝဲဒၣ်လီၤတံၢ်လီၤဆဲးဒံးဘၣ် ဘၣ်ဆၣ်ဒီးနီၤ အဝဲသ့ၣ်မၤန့ၢ်ဝဲဒၣ်မ့ၢ်နီၤ, အဝဲသ့ၣ်မၤန့ၢ်ဝဲဒၣ်ကျိဖးဒိၣ်လၢအကဲဝဲဒၣ်နီၤ 60 မမ နီၤ, ကျိဖးဒိၣ်န့ၣ်ခံခိၣ်နီၤ, ဒီးကျိဖိန့ၣ်မၤန့ၢ်ဝဲဒၣ်လွံၢ်ခိၣ်နီၤ, ဒီးစဲးဖးဒိၣ်န့ၣ်နီၤ မၤန့ၢ်ဝဲဒၣ်တဖျၢၣ်မ့ၢ်နီၤ, တဲဝဲဒၣ်အကဲဝဲဒၣ်လၢတၢ်ခံအဆၢကတီၢ်နီၤ, အဝဲသ့ၣ်န့ၣ်နီၤ ဆှၢလီၤအါထီၣ်ဝဲဒၣ်အပှၤ 100 လၢကဟဲဝဲဒၣ်စ့ၢ်ကီးနီၤ, ဖဲအဟဲခီဝဲဒၣ်လၢနီၤ ပျီပူၤအဆၢကတီၢ်မ့ၢ်နီၤ, ထံပျီပူၤအဆၢကတီၢ်န့ၣ်နီၤ, အဝဲန့ၣ် KPDF ဒၣ်ဝဲန့ၣ်နီၤ ခီၣ်သဂၢၢ်ဒီးနီၤ အဝဲန့ၣ် တၢ်ဒုးကဲထီၣ်မ့ၢ်နီၤ ခီၣ်သဂၢၢ်ဒီးအဝဲန့ၣ် ခးအဝဲသ့ၣ်မ့ၢ်နီၤ, အဃိန့ၣ်နီၤ အဝဲသ့ၣ်ဘၣ်ဒိဘၣ်ထံးသံဝဲဒၣ်နီၤ, ဒီးအတဲဝဲဒၣ်မ့ၢ်နီၤ လၢတၢ်ဒုးကဲထီၣ်ဝဲဒၣ်ဒ်အံၤန့ၣ်နီၤ လၢအခီၣ်ထံးန့ၣ်နီၤ အဝဲ အကဘီယူၤဒၣ်ဝဲနီၤ လၢအမ့ၢ်ဝဲဒၣ်ဒ်သိး Husky ဒ်န့ၣ်အပိာ်စၢ်လီၤမ့ၢ်နီၤ, တမ့ၢ်ဝဲဒၣ်သုးကဘီယူၤဘၣ်, Husky ကန့ၣ်လီၤခံဘ့ၣ်န့ၣ်နီၤ တဲဝဲဒၣ်ဟဲခးလီၤတၢ်နီၤ, ဟဲခးလီၤတၢ်နာ်က့န့ၣ်နီၤ အခးဝဲဒၣ်ဒ်သိးလွဲၢ်ကီၢ်ဝ့ၢ်အကပိာ်ကပၤ အဝဲသ့ၣ်ခးဝဲဒၣ်ပှၤကမျၢၢ်လီၤနီၤ, မ့ၢ်ဝံၤန့ၣ်နီၤ လၢအလီၢ်ခံန့ၣ် ဟဲကဒီးနီၤ jet ခံဘ့ၣ်နီၤ, jet လၢအကဲဒၣ်သုးကဘီယူၤန့ၣ် ဟဲကဒီးခံဘ့ၣ်ဒီး အဝဲသ့ၣ်ခးလီၤကဒီးတၢ်နီၤ, အဃိသတးန့ၣ်နီၤ အဝဲန့ၣ်ကျိဖးဒိၣ်န့ၣ်သီၣ်တပတုာ်ဘၣ်နီၤ, အဃိန့ၣ်လီၤပျံၤလီၤဖုးဒိၣ်မးနီၤ, ဟီၣ်ခိၣ်န့ၣ်သထူလီၤနီၤ, ပှၤလၢအအိၣ်ဖဲန့ၣ်သ့ၣ်တဖၣ် အဝဲသ့ၣ်ကွဲးလီၤဝဲဒၣ်နီၤ, တဲဒၣ်မ့ၢ်ပှၤသးကညီၤပှၤတအိၣ်လၢၤဧါနီၤ, ပှၤကမၤစၢၤပှၤတအိၣ်လၢၤဧါနီၤ, အဃိန့ၣ် အဝဲသ့ၣ်အိၣ်လၢတၢ်ပျံၤတၢ်ဖုးနီၤ, ဒီးအဂၤန့ၣ်နီၤ တကးဒံးဘၣ်နီၤ တဲဒၣ်လၢ ခီဖျိလၢအစ့ၢ်ကီးတအိၣ်ဘၣ်နီၤ, အဆှၢဝဲဒၣ်အပျဲၢ်သ့ၣ်တဖၣ်န့ၣ်နီၤ တၢ်ခိးယါကွံာ်ဝဲဒၣ်လၢကျဲအဃိန့ၣ် ဟဲတတုာ်ဘၣ် က့ၤတတုာ်ဘၣ်အဃိန့ၣ်နီၤ, အစ့ၢ်ကီးတအိၣ်ဘၣ်အဃိန့ၣ်နီၤ အမြောက်တပ်မ့ၢ်နီၤ ကျိဖးဒိၣ်နီၤ အဝဲန့ၣ် အကျိၤလၢအအိၣ်ဝဲဒၣ်လၢလွဲၢ်ကီၢ်န့ၣ် အဝဲသ့ၣ်ခးကၠိလီၤတၢ်နီၤ, ဘၣ်မနုၤဃိလဲၣ် အပှၤလၢအကလဲၤလၢတၢ်မဲာ်ညါလဲၤဒုးတၢ်တအိၣ်ဘၣ်အဃိန့ၣ် အဝဲသ့ၣ်ခးကၠိလီၤတၢ်လၢကျိဖးဒိၣ်လီၤနီၤ, တဲဒၣ် ခးလီၤဝဲဒၣ်ဒီနံၤညါနီၤ, ခးလီၤဝဲဒၣ်ဖျၢၣ်ထံအါလဲၣ်န့ၣ်နီၤ ယကဒုးသ့ၣ်ညါသုလၢဖဲအံၤနီၤ, တၢ်ဒီတနံၤညါန့ၣ် အဝဲသ့ၣ်ခးလီၤဝဲဒၣ်နီၤ, အဃိန့ၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် ယ save ကးဖဲအံၤအိၣ်နီၤ, let me check, တၢ်ဂ့ၢ်အရ့ဒိၣ်အီၤန့ၣ် internet န့ၣ် တမၤတၢ်ဘၣ်ကကါအံၤလီၤနီၤ, internet နာ်က့ okay နီၤ, ခိးဝဲဒၣ် internet အဆၢကတီၢ်န့ၣ်နီၤ ယကစးတဲပျးသုနီၤ တၢ်ဂ့ၢ်တၢ်ကျိၤလၢအဝဲဟ့ၣ်လီၤယၤသ့ၣ်တဖၣ်နီၤ, ဒီးတနံၤညါအံၤနီၤ တနံၤ အဝဲသ့ၣ်အတၢ်လၢတနံၤညါအံၤန့ၣ်နီၤ ကဲဝဲဒၣ်လါထီၣ် 1 သီလံမ့ၢ်နီၤ, လါကၠူၤထီၣ် 1 သီလံမ့ၢ်နီၤ, 2021 အပူၤစ့ၢ်ကီးနီၤ, တဲဒၣ်ပယီၤသုးအမြောက်တပ်မ့ၢ်နီၤ ကျိဖးဒိၣ်အကျဲလၢအအိၣ်ဝဲဒၣ်လၢ အဝဲန့ၣ်လွဲၢ်ကီၢ်ဝံၤန့ၣ် အဝဲသ့ၣ်ခးကၠိဃီၤဒၣ်နီၤ, ခးကၠိဃီၤဒၣ်ကျိဖးဒိၣ်သ့ၣ်တဖၣ်နီၤ, ဒီးယသံကွၢ်ဘၣ်ဃးဝဲဒၣ်လၢပှၤဃ့ၢ်မှံဟးဖျိးအဂ့ၢ်အကျိၤမ့ၢ်နီၤ, အဃိသတးန့ၣ် ပှၤဃ့ၢ်မှံဟးဖျိးန့ၣ်နီၤ တဲဝဲဒၣ်ဘၣ်သံကွၢ်လၢ ပြည်ထဲရေး မ့ၢ်နီၤ, ဘၣ်မနုၤအဃိလဲၣ် ခဲအံၤဒ်န့ၣ် ကဲဒၣ်လၢတၢ်ပံာ်ပူၤအဆၢကတီၢ်ဒီး ပှၤဃ့ၢ်မှံဟးဖျိးန့ၣ် အိၣ်အါမးဘၣ်ဆၣ်ဒီးကမၤန့ၢ်ဝဲဒၣ်နီၤ အနီၣ်ဂံၢ်နီၣ်ဒွးလီၤတံၢ်လီၤဆဲးန့ၣ်ကီး, ဘၣ်မနုၤအဃိလဲၣ် ပှၤနီၣ်ဃ့ၢ်လၢမုၢ်ထီၣ်မုၢ်နုာ်လၢကျဲဆၢခိၣ်အကျဲဆဲးလးနီၤ, အဃိန့ၣ်ကီဒိၣ်မးနီၤ, ဒီးအဂၤတမံၤန့ၣ်နီၤ လၢအပူၤကွံာ်တသီန့ၣ် ယနၢ်ဟူဝဲဒၣ်လၢနီၤ ပှၤလၢသရၣ်မုၣ်နီၤ လီၤဆီဒၣ်တၢ်လၢအအိၣ်ဝဲဒၣ်လၢဖးစီနီၤ ဖးကၠိနီၤ လၢအဘူးဒၣ်ဝဲန့ၣ် မိၢ်ခံလီၤဃာ်လိာ်ဖဲန့ၣ်တဖၣ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်တၢ်မၤစၢၤနီၤ, အဃိန့ၣ်နီၤ တၢ်မၤစၢၤကလဲၤလီၤန့ၣ် ကဲဒၣ်တၢ်ကီတၢ်ခဲနီၤ, ဘၣ်မနုၤအဃိလဲၣ် တဲဒၣ်ကီၢ်ပယီၤန့ၣ် အဘၣ်မးန့ၣ် အစ့တအိၣ်လၢၤဘၣ်နီၤ, အဘၣ်မးန့ၣ် အစ့တအိၣ်လၢၤဘၣ်နီၤ, ဒီးတဲဒၣ်အပူၤကွံာ်ခံသီန့ၣ်နီၤ သးစၢ်သၢဂၤလၢအအိၣ်ဝဲဒၣ်လၢမဲာ်စဲတပၤနီၤ အပိာ်မုၣ်ခံဂၤဒီးအပိာ်ခွါတဂၤနီၤ လၢအအိၣ်ဝဲဒၣ်လၢပာ်တ့ၢ်သဝီန့ၣ်နီၤ အကဲဒၣ်ဒ်သိးပှၤမၤစၢၤတၢ်ဖိလီၤ ကလဲၤလီၤမၤစၢၤတၢ်နီၤ, ကလဲၤလီၤမၤစၢၤတၢ်န့ၣ်န့ၣ်နီၤ အလီၤမၢ်နီၤ, အလီၤမၢ်လၢကျဲအဃိသတးန့ၣ် မ့ၢ်ပယီၤသုးဖီၣ်န့ၢ်ဧါ မ့ၢ်အဘၣ်မတၤဒ်လဲၣ်အီၤဒ်န့ၣ်နီၤ ပတသ့ၣ်ညါထွဲလီၤနီတမံၤဘၣ် ကဲဒၣ်အလီၤမၢ်လူၤပျံၤကန့ၣ်နီၤ. အဃိန့ၣ်တၢ်လီၤပျံၤဒိၣ်မးနီၤ. ဒီးအဂၤတမံၤန့ၣ်နီၤ တဲဒၣ်ခဲခဲအံၤန့ၣ်နီၤ ပယီၤသုးန့ၣ်နီၤ အဝဲသ့ၣ်ပံးဝဲဒၣ်ကျဲသ့ၣ်တဖၣ်နီၤ မၤဟးဂီၤနီၤ ဆိဝဲဒၣ်ကျဲနီၤ တိၤန့ၣ်မၤဟးဂီၤနီၤ ဆိဝဲနီၤ ထဲန့ၣ်ညါနီၤ. အဃိန့ၣ်နီၤ တၢ်အီၣ်တၢ်အီကလဲၤလီၤန့ၣ် ကဲဒၣ်တၢ်ကီတၢ်ခဲနီၤ. ဒီးလီၤဆီဒၣ်တၢ်ဒ်သိးလၢအဝဲန့ၣ် လွဲၢ်ကီၢ်ဒီးမိၢ်ခံကျဲန့ၣ်နီၤ တၢ်အီၣ်တၢ်အီဟဲတန့ၢ်ဘၣ်နီၤ. ဒီးခဲခဲအံၤန့ၣ်လၢမိၢ်ခံန့ၣ်နီၤ တၢ်အီၣ်တၢ်အီကၤဒိၣ်မး နစ့အိၣ်ဒၣ်လဲာ် နကပှ့ၤအီၣ်ဒၣ်တအိၣ်ဘၣ်. ဒီးလီၤဆီဒၣ်တၢ်ဟုဘ့ၣ်ဟုသးနီၤ. ဘၣ်မနုၤဃိလဲၣ် ပှၤအိၣ်လၢမိၢ်ခံနီၤ လၢဃါလိာ်မ့ၢ်ဂ့ၤ ဒီးသဝီလၢအဘူး အကပိာ်ကပၤ ထိၣ်ဒိၣ်လ့ခိၣ်လီၤလီၤထံဧါနီၤ. ဘျီဒ်န့ၣ်လၢ ဝၤခီတပၤလၢအဘူးထီၣ်လၢတီအူတပၤလၢသုးက့ခံအပူၤနီၤ ဒီးလၢအဝဲန့ၣ် ဟံၣ်ဒီးဃီမနုၤမတၤသ့ၣ်န့ၣ်နီၤ အါတက့ၢ်န့ၣ် အဝဲသ့ၣ်မၤဝဲဒၣ်မတၤလဲၣ် မၤအီၣ်ဝဲဒၣ်ဖးလၢ်နီၤ. မၤအီၣ်ဝဲဒၣ်ဖးလၢ်အဝဲန့ၣ် ဖးလၢ်န့ၣ်သုသ့ၣ်ညါနီၤ. အဝဲန့ၣ်ပှၤကိးကလဲၣ်လၢပှၤကညီကျိာ် နာ်က့တၢ်ကိးလၢဖးလၢ်မ့ၢ်နီၤ. အဃိန့ၣ် အဝဲပှၤသူၣ်ဘုသူၣ်ဟုန့ၣ် အိၣ်စှၤလီၤ မ့ၢ်မၤဘူမၤဃုနာ်က့တဂ့ၤပသ့ဘၣ်. အဃိန့ၣ် အဝဲသ့ၣ်မၤဒၣ်ဖးလၢ်ဒီးလၢအပူၤကွံာ်တပျၢ်န့ၣ်နီၤ ဖးလၢ်ဒီးဝဲအပှ့ၤဂ့ၤနီၤ ဒီးပှၤမၤအီၣ်ဝဲဒၣ်ဖးလၢ်အါမးစ့ၢ်န့ၣ် ပှၤသူၣ်ဝဲဒၣ်ဖးလၢ်သ့ၣ်နီၤ ပှၤမၤဝဲဒၣ် ဒီးတရူးသ့ၣ်မတၤသ့ၣ်ဟဲပှ့ၤဝဲနီၤ. ကန့ၣ်ဒီးပှၤထါလၢတရူးဒ်လဲၣ်ဒ်လဲၣ်ဂ့ၤနီၤ တဲဒၣ်အပူၤကွံာ် 2 နံၣ် 3 နံၣ်န့ၣ်နီၤ ဖးလၢ်တဂ့ၤဘၣ်. ဒီးနမ့ၢ်ကွၢ်လၢမိၢ်ခံအီၤဒ်န့ၣ် တၢ်လၢပှၤမိၢ်ခံန့ၣ် မိၢ်ခံစၢၢ်ပူၤအါတက့ၢ် ပှၤမၤအီၣ်ဝဲဒၣ်မတၤလဲၣ် ပှၤမၤလၢာ်မ့ၢ်နီၤ ပှၤမၤဝဲဒၣ်စၢၢ်ပူၤအဃိန့ၣ်နီၤ ခဲခဲအံၤန့ၣ်နီၤ တၢ်ကီတၢ်ခဲဒိၣ်မး တၢ်ဘၣ်ယိၣ်အိၣ်ဝဲဒၣ်လၢနီၤ တၢ်သးဝံၤလီၤဒိကအိၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ လၢလွဲၢ်ကီၢ်တပၤန့ၣ်နီၤ ဟုဘ့ၣ်ဟုသးဒီးတၢ်အီၣ်တၢ်အီတဟဲလီၤဘၣ်. နဒိးန့ၢ်ဒ်လၢအဝဲန့ၣ် 94 ဧါ လၢပယီၤမၤဝဲဒၣ် တဲာ်လွံၢ်တဲာ်အဖၠါလ့ဖၠါဖဲန့ၣ်နီၤ. ဘၣ်မနုၤဃိလဲၣ် လၢပယီၤမၤဝဲဒၣ်တဲာ်လွံၢ်တဲာ်ခါန့ၣ်နီၤ တၢ်အီၣ်တၢ်အီသ့ၣ်မတၤသ့ၣ်လၢလွဲၢ်ကီၢ်ခီပၤန့ၣ် ဟဲလီၤဒ် အိၣ်ဒၣ်လီၤလၢအတဟးထီၣ်ဝဲဒၣ်လၢအဝဲန့ၣ် လၢသုးက့ယဲၢ်တပၤဒီးလၢသုးက့ခံတပၤဘၣ်ဒ်န့ၣ်လီၤ. ဘၣ်ဆၣ်ဒီးခဲအံၤတဘျီန့ၣ်နီၤ ဟုဘ့ၣ်ဟုသးတၢ်အီၣ်တၢ်အီလၢလွဲၢ်ကီၢ်တပၤန့ၣ် တဟဲလီၤဘၣ်နီၤ. ဒီးတၢ်အီၣ်တၢ်အီကၤနီၤ နစ့အိၣ်ဒၣ်လၢနကပှ့ၤအီၣ်ဒၣ်တအိၣ်ဘၣ်. ဒ်န့ၣ်အသိးနီၤ တဲဒၣ်လၢမိၢ်ပျဲမ့ၢ်နီၤ လၢအဝဲန့ၣ် မိၢ်ပျဲပာ်လီဖဲန့ၣ်တပၤစ့ၢ်ကီး ပယီၤသုးန့ၣ်နီၤ အတပျဲဟဲစ့ၢ်ကီးဝဲဒၣ်နီၤ သိလ့ၣ်လၢအတီဝဲဒၣ်တၢ်အီၣ်တၢ်အီမ့ၢ်နီၤ ကုန်ကားမ့ၢ်နီၤ အဝဲန့ၣ် transportation လၢအဝဲန့ၣ် ဘၣ်ဃးလၢတၢ်အီၣ်တၢ်အီတပၤစ့ၢ်ကီးဘၣ်နီၤ. အဃိသတးန့ၣ်နီၤ တဲဒၣ်ခဲခဲအံၤန့ၣ်နီၤ လွဲၢ်ကီၢ်ဒီး တမ့ၢ်ထဲလွဲၢ်ကီၢ်ဘၣ် ကရံၣ်နံၣ်ကီၢ်စဲၣ်န့ၣ်နီၤ တၢ်ကီတၢ်ခဲအိၣ်ဒိၣ်မးနီၤ. ဒီးဘၣ်မနုၤဃိလဲၣ် တဲဒၣ်မ့မ့ၢ်ဒၣ်လၢသိပှၤအိၣ်လၢ လွဲၢ်ကီၢ်အကပၤလၢဖၠူစိဒံမီၤစိၤလၢဖဲန့ၣ် ပှၤမၤစံာ်ပျီသ့ၣ်မတၤသ့ၣ် အဘၣ်သ့ၣ်သ့ၣ်ကိးဘၣ်ဒ်ဟုဘ့ၣ်ဟုသးခီဖျိလၢ အဝဲသ့ၣ်မၤစံာ်အိၣ်ပှဲၤအိၣ်သ့ၣ်နီၤ. ဘၣ်ဆၣ်ဒီးနီၤ မ့မ့ၢ်ဒၣ်လၢပှၤလၢအအိၣ်လၢမိၢ်ပျဲဒီးလၢန့ၣ်တပၤန့ၣ်နီၤ အါတက့ၢ်အဝဲသ့ၣ်မၤဝဲဒၣ်ဘူၣ်ခ့ကျီ ဒီးအဝဲသ့ၣ်သူဝဲဒၣ် ပဲနီၣ် သူဝဲဒၣ်ဒ်သိး မ့ၢ်ပဲ သဘ့ၣ်ဟီၣ်လာ် သဘ့ၣ်ဟီၣ်လာ်ဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ်နီၤ ဟုဘ့ၣ်ဟုသးအဂီၢ်န့ၣ်နီၤ တၢ်ကီတၢ်ခဲကအိၣ်နီၤ. ဒီးခဲခဲအံၤန့ၣ်နီၤ ပှၤဃ့ၢ်မှံဟးဖျိးန့ၣ်အိၣ်ဝဲဒၣ် ဃ့ၢ်မှံဟးဖျိးန့ၣ်အိၣ်ဝဲဒၣ်အါမးနီၤ. ဒီးယကကွၢ်စးဝဲလၢအဝဲန့ၣ် ပှၤရှဲန့ၢ်ယၤ တၢ်ကစီၣ်လၢဖဲဖဲအံၤ ဒီးအဝဲန့ၣ် ယကပျး ဒ်န့ၣ်ပျးသုတၢ်ဂီၤလၢကရံၣ်နံၣ်ကီၢ်စဲၣ်နီၤ ဖၠူစိဒံမီၤစိၤနီၤ အဝဲန့ၣ် ပှၤလၢအဃ့ၢ်မှံဟးဖျိးဝဲဒၣ်သ့ၣ်တဖၣ်နီၤ အံၤနီၤ အဝဲန့ၣ်ပှၤဃ့ၢ်မှံဟးဖျိးနီၤ အဝဲသ့ၣ်တဖၣ်နီၤ ဘၣ်လဲၤစံၣ်အိၣ်ခူသူၣ်လၢ ခိခိၣ်ပှၢ်လၢ်ကျါနီၤ ဒီးမဟါကတနံၤလၢ RFA တၢ်ကစီၣ်ဒီးပာ်ဖျါထီၣ်နီၤ ပှၤလၢအအိၣ်လၢခူပူၤဝ့ၢ်ပူၤ အမျးကယၤ 80 န့ၣ် ခဲခဲအံၤန့ၣ် အစံၣ်ထီၣ်မ့ၢ်နီၤ. အဃိသတးန့ၣ် မျးကယၤ 80 န့ၣ် တစှၤဘၣ်န့ၣ် ထံၣ်အဝံဒီးကုသ့ၣ်မတၤသ့ၣ်နီၤ အဝဲန့ၣ် ဒီးအိၣ်ဝဲဒၣ်လၢနီၤ လၢၢ်ခီၣ်ထံးလ့ခီၣ်ထံးနီၤ တၢ်ဝဲန့ၣ် မူခိၣ်မ့ၢ်စူၤန့ၣ် ကမၤဒ်လဲၣ်နီၤ ယၤန့ၣ် ယတၢ်ကိၢ်တၢ်ဂီၤအိၣ်တခါန့ၣ်နီၤ နကွၢ်စးဘၣ်ဃ့ၢ်မှံဟးဖျိးနီၤ ဖံသးပှၢ်လံနီၤ ဖံသးပှၢ်လံ ဘၣ်ဆၣ်ဒီးဘၣ်ဃ့ၢ်မှံဟးဖျိးဒ်နီၤ ဒီးနကွၢ်စးလၢခူပူၤဝ့ၢ်ပူၤသ့ၣ်န့ၣ်နီၤ တၢ်အိၣ်သးန့ၣ် အမၤသးဒ်အံၤနီၤ ကျဲအိၣ်ကပူၤအိၣ်သ့ၣ်မတၤသ့ၣ်န့ၣ်နီၤ ဟးဂူာ်ဟးဂီၤမ့ၢ်ဂ့ၤ တၢ်ပံးဝဲဒၣ်အီၣ်မ့ၢ်ဂ့ၤနီၤ ဒီးတၢ်ကီတၢ်ခဲအိၣ်ဒိၣ်မးလၢတၢ်မၤစၢၤသ့ၣ်မတၤသ့ၣ်ကလဲၤလီၤ ဘၣ်မနုၤဃိလဲၣ်နီၤ ပှၤဟးထီၣ်က့ၤလီၤမးန့ၣ်တဘူၣ်ဘၣ်နီၤ. မုၢ်ကဲန့ၣ် ခိၣ်နၢ်တဂၤဝဲတဲပျဲယၤနီၤ တဲဒၣ်ကယဲၢ်ကျဲမုၢ်ခိၣ်န့ၣ် အဝဲမ့ၢ်ထံၣ်ပှၤဟးထီၣ်က့ၤလီၤတဂၤန့ၣ် ခးသံဝဲခဲလၢာ်လီၤနီၤ. ပှၤဟးဒိ cycle ပှၤဟးဒိကါ ပှၤဟးလၢခီၣ် ပှၤဟးလၢစဲးဘဲဧါနီၤ ပှၤလၢအဝဲန့ၣ် ပှၤကမျၢၢ်ဖိလၢတၢ်တဘၣ်ဃူဘၣ်ဃးနီတမံၤဒၣ်လဲာ်နီၤ ပှၤခးသံဝဲခဲလၢာ်အဃိန့ၣ် ခဲခဲအံၤန့ၣ်နီၤ တဲဒၣ် ပှၤဟးထီၣ်ဟးလီၤမးတဘူၣ်ဘၣ်နီၤ ပှၤဃ့ၢ်ထီၣ်ဝဲဒၣ်လၢနီၤ အဝဲန့ၣ် ခိခိၣ်ပှၢ်လၢ်ကျါနီၤ လၢအဝဲန့ၣ် ကျဲမုၢ်ကပိာ်ကပၤလၢပှၢ်ပူၤကၠီနီၤ ဒီးပှၤဟဲက့ၤဝဲဒၣ်လၢဒူသဝီတဘူၣ်ဘၣ်နီၤ ခီဖျိဝဲဒၣ်လၢနီၤ အဝဲန့ၣ် ပယီၤသုးဒၣ်ဝဲနီၤ အဝဲသ့ၣ်ခိးခးလီၤဝဲဒၣ်ပှၤသ့ၣ်တဖၣ်နီၤ. အဃိန့ၣ်မ့ၢ်ဒၣ်တၢ်လီၤသးအုးဒိၣ်မးနီၤ. ဒီပုၢ်ဝဲၢ်လၢအအိၣ်ဝဲဒၣ်လၢကီၢ်အမဲရကၤသ့ၣ်တဖၣ်နီၤ သုတသးပ့ၤနီၣ်ဝဲဒၣ်ပှၤဃ့ၢ်မှံဟးဖျိးတဂ့ၤ. ပအိၣ်ဖဲအံၤန့ၣ်နီၤ ယတဲတလီၢ်လီၢ်လီၤနီၤ ပအိၣ်မုာ်အိၣ်ဂ့ၤဘၣ်လီၤနီၤ ပအီၣ်ဘၣ်ဝံၤဘဲဘဲလီၤနီၤ ပတဘၣ်ပျံၤတၢ်ဘၣ်နီၤ. အဃိသတးန့ၣ် ပဘၣ်မၤတၢ်ဒ်အါစဲးနီၤ နာ်က့တၢ်ဂ့ၢ်ကီဒိၣ်ဘၣ်နီၤ ပမ့ၢ်သံပက့ၤဝံတသ့စ့ၢ်ဘၣ်. အဃိန့ၣ်နီၤ သုမ့ၢ်ဝဲဒၣ်ကရံၣ်နံၣ်မ့ၢ်ဂ့ၤ တမ့ၢ်ဂ့ၤနီၤ သုမ့ၢ်သးအိၣ်မၤဘူၣ်မၤတီၢ်န့ၣ်နီၤ သုကတဲာ်ကတီၤပာ်နီၤ ဒီးအဝဲန့ၣ်ကျဲမ့ၢ်အိၣ်ဃိထီၣ်ဒီးအဝဲန့ၣ်နီၤ ယကဒုးသ့ၣ်ညါသုလၢသုကဆှၢလီၤအဂီၢ်နီၤ. ဒီးတဘၣ်တဲလၢအဝဲန့ၣ် ကရံၣ်နံၣ်ဒီးတမ့ၢ်ယၤတဂ့ၤနီၤ ကရံၣ်နံၣ်န့ၣ် မ့ၢ်ဒၣ်ပှၤကညီစ့ၢ်ကီးလီၤ. ဘၣ်မနုၤဃိလဲၣ်နီၤ ယဲယကဲကရံၣ်နံၣ် ယတဲမတၤဒ်ကျဲလဲၣ် ယတဲကလီၤသူကျိာ် ယတဲအိၣ်တဲပှၤကညီကျိာ်လီၤ. အဃိန့ၣ် ပှၤသ့ၣ်တဖၣ်အံၤ နမ့ၢ်လဲၤကတိၤတၢ်ဒီးအီၤန့ၣ် အတဲပှၤကညီကျိာ်ကိးဂၤဒဲးလီၤ. မ်မ့ၢ်ကလၢအတဲအန့ၣ် အလီၤဆီတစဲးဖိဘၣ်သ့ၣ် သုတနၢ်ပၢၢ်ဘၣ်နီၤ. ဘၣ်မနုၤဃိလဲၣ် အဝဲန့ၣ် ယလဲၤလီၤလၢဒဲကဝီၤအခါန့ၣ် တဲန့ၣ် ပှၤတနၢ်ပၢၢ် သရၣ်န့ၣ် ပကိးလၢသရၣ်နီၤ မ့ၢ်ဝံၤအီၤဒ်န့ၣ် ဃဲးနီၤ ဃဲးန့ၣ် ပကိးလၢ ဂံၢ် ဃဲးန့ၣ် ပကိးဝဲဒၣ်လၢဂံၢ်နီၤ. အိၣ်တၢ်အိၣ်အမါနီၤ တနီၤလၢပကိးန့ၣ် အလီၤဆီနီၤ အလီၤဆီနီၤ သုတနၢ်ပၢၢ်ဘၣ်ကအိၣ်နာ်က့ ကရံၣ်နံၣ်မ့ၢ်စ့ၢ်ကီးဒၣ်ပှၤကညီလီၤမ့ၢ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ် update သုဘၣ်ဃးလၢတၢ်အိၣ်သးကိၢ်ကိၢ်လၢၤလၢၤမ့ၢ်နီၤ. ဒီးဒ်တဲအသိးလီၤနီၤ တၢ်ကစီၣ်ခါဆူညါန့ၣ် ကဟဲဒီးတမံၤန့ၣ်နီၤ အဝဲန့ၣ် ကရံၣ်နံၣ်ခိၣ်နၢ်သ့ၣ်တဖၣ်န့ၣ် တဲသကိးတၢ်ဒီးညီဒိၣ်မးနီၤ. ညီဒိၣ်မးစံးတၢ်န့ၣ် အဝဲသ့ၣ်မ့ၢ်ကလုၢ်မ့ၢ်ဒါန့ၣ်နီၤ နမ့ၢ်သံကွၢ်တၢ်န့ၣ် အဝဲသ့ၣ်တဲဆၢနၤမ့ၢ်နီၤ. အဝဲသ့ၣ်တဲဆၢနၤတၢ်အိၣ်သးဒ်လဲၣ်ဒ်လဲၣ် ဘျီဒ်န့ၣ် အဝဲသ့ၣ်တဲပျၢ်ဃုာ်နၤနီၤ တၢ်လၢနကြၢးပာ်ဖျါတကြၢးပာ်ဖျါဒ်န့ၣ်အီၤဒ်န့ၣ်နီၤ ပမၤသကိးတၢ်ညီစဲးမ့ၢ်ဧါနီၤ. အဃိန့ၣ် ခိၣ်နၢ်နီၢ်နီၢ်ဒ်န့ၣ် သူခံတဘၣ်အ့ၣ်ဘၣ် မ့ၢ်အအိၣ်ဖဲလဲၣ်က့ၤဖဲလဲၣ်သ့ၣ်ညါဘၣ် အိၣ်တနီၤဂၤဒီးနီၤ. နာ်က့သ့ၣ် မ့မ့ၢ်လၢအဝဲန့ၣ် ဒီပုၢ်ဝဲၢ်လၢကရံၣ်နံၣ်တပၤခိၣ်နၢ်သ့ၣ်န့ၣ်နီၤ အဝဲသ့ၣ် ဘၣ်ဃးလၢတၢ်ကစီၣ်တပၤန့ၣ် အဝဲသ့ၣ် ဒုးသ့ၣ်ညါပှၤချ့မးမ့ၢ်နီၤ မ့ၢ်လိၣ်န့ၣ်နီၤ Save Karenni People နီၤ. ခဲအံၤနာ်က့တၢ်ဒုးဆူၣ်ဒံးလီၤနီၤ ဖလးကညီကိးလၢ ပိာ်မၤအံ မၤအံသးနီၤ ပှၤကိးဝဲဒၣ်လၢပိာ်မၤအံဧါနီၤ ပှၤကိးလၢမၤအံသးနီၤ ဘၣ်ခဲအံၤလီၤ. ဘၣ်ကီဘၣ်ခဲ လၢလၢာ်လံနီၤ ပဝဲမိၢ်ခံဖိတဖၣ် ဘၣ်ဆၣ်ဒီး ဖရာကျေးဇူးတော်ကြောင့် အသက်ရှင်ခွင့်ရသည့်အတွက် ကျေးဇူးတင်ပါတယ်နီၤ. အမ့ၢ်နီၤ ခဲအံၤန့ၣ် ပဘၣ်ကီဘၣ်ခဲလၢာ်လံမ့ၢ်နီၤ နီၤ ဘၣ်လၢဖိသၣ်ခါန့ၣ် အီၣ်ဘၣ်ဒံးထီၣ်ဆၣ်ဘျီဘျီဒံး Sorry, actually, they need to prepare themselves before they start war, but I believe God can do everything for them, I pray နီၤ. အဝဲသ့ၣ် prepare ဝဲလီၤနီၤ. နာ်က့သ့ၣ် how can you prepare? Like, I mean, နကတဲာ်ကတီၤသးနာ်က့ နကကတဲာ်ကတီၤသးဆံးအါလဲၣ်နီၤ. နလဲၤဝံပာ်ဃုသးတဲာ် 10 20 လၢပှၢ်ပူၤသ့ဧါ တသ့ဘၣ်နီၤ. နပာ်န့ၣ်ဟံးဃုသးန့ၣ်နီၤ နပာ်တဲာ် 10 20 သ့ဧါ တသ့ဘၣ်. ဘၣ်မနုၤဃိလဲၣ်နီၤ စဲးပူၤသ့ၣ်နၤအံၤ ပှၤဆါတၢ်သ့ၣ် ပှၤဆါဝဲဒၣ်လၢတဘျီတဘျီန့ၣ် ပှၤတီဆါပှဲၤပှဲၤ ပှၤအိၣ်ပှၤလၢအကလီၢ် ပှၤဟဲပှ့ၤနၤဟဲပှ့ၤယၤဟဲပှ့ၤန့ၣ် လၢစ့ၢ်ကီးလီၤမ့ၢ်ဧါ. ဒီးတၢခံသၢပယီၤခးလီၤဒၣ်နစံၣ်န့ၣ် နဝံဃုသးတဲာ် 10 ကဲဧါနီၤ. မ့တမ့ၢ်ဒီး နဆိကမိၣ်လၢအါ ပယီၤတၢ်ဒုးကကဲထီၣ်လီၤ ယကလဲၤတ့ပာ်ယလီၢ်ယကျဲဒီး ယကလဲၤဝံပာ်ဃုသးကန့ၣ်သ့ဧါ တသ့ဘၣ်နီၤ. အဃိသတးန့ၣ် အဝဲန့ၣ် တၢ်အိၣ်သးခဲအံၤန့ၣ် ပပာ်ဒ့ၣ်ပာ်ကမၣ်ဝဲဒၣ်ပှၤကမျၢၢ်တသ့ဘၣ် ဒီးခိၣ်နၢ်စ့ၢ်ကီးပာ်ဒ့ၣ်ပာ်ကမၣ်တသ့ဘၣ်. အဝဲသ့ၣ်ကျဲးစၢး ready ဝဲဒၣ်တသ့ဖဲအသ့ဘၣ်ဆၣ်ဒီးနီၤ ကီၢ်ပယီၤခဲကဲအံၤန့ၣ်နီၤ မုၢ်ထီၣ်မုၢ်နုာ်ကလံၤထံးကလံၤစိးခဲလၢာ်ခဲဆ့န့ၣ်နီၤ ပှၤတူၢ်ဘၣ်ခီၣ်ဘၣ်တၢ်ကိးဂၤဒဲးလီၤနီၤ. အဃိန့ၣ်နီၤ လၢပကပာ်ဒ့ၣ်ပာ်ကမၣ်လီၤန့ၣ်နီၤ ပကကျဲးစၢးနၢ်ပၢၢ်တၢ်အိၣ်သးနီၤ ပာ်သးလဲၤလဲၤနီၤ ဒီးမ့ၢ်သ့မ့ၢ်ဘၣ်ဒီးမၤစၢၤ မ့ၢ်သ့ဒီးမၤစၢၤ မၤစၢၤမ့တမ့ၢ်ဘၣ်ဒီးတဲအါတဂ့ၤနီၤ. I want to speak Karenni language နီၤ. Karenni အကျိာ်န့ၣ် အိၣ်ဒီးဒူၣ်ဂၤညါ ဒ်သိးလီၤအဝဲန့ၣ် နအိၣ်လၢကီၢ်သူလ့ၤလီၤမ့ၢ်ဧါ, နအိၣ်လၢအဝဲန့ၣ် သုးက့တၢ နတဲအသိးတမျိုး သုးက့ခံ နတဲအသိးတမျိုးကဲ သုးက့သၢ နတဲအသိးတမျိုးကဲ သုးက့လွံၢ် နတဲအသိးတမျိုးကဲ ဒ်န့ၣ်လီၤမး. ကရံၣ်နံၣ်စ့ၢ်ကီးဒ်န့ၣ်လီၤနီၤ. ဒ်သိးပအိၣ်လၢမိၢ်ခံတဖၣ်န့ၣ် တဲအသိးတမျိုးဘျီဒ်န့ၣ်နီၤ မ့ၢ်လဲၤလီၤဂာ်ဒီးလၢအဝဲန့ၣ် ပလပိာ်ဃိဧါ လၢအဝဲန့ၣ် ဘုခိၣ်ကွါခံဧါန့ၣ် ဘၣ်တဲအသိးတမျိုးဂၤဒီးကဲနီၤ. နာ်က့သ့ၣ်မ့ၢ်ဒၣ်ပှၤကညီဖိလီၤမး အိၣ်လီၤလၢပကလုာ်သီလီၤဆီလီၤနီၤ. ဂီၤလၢဂ့ၤကိးဂၤဒဲးနီၤ. Okay နီၤ အဝဲန့ၣ်မ့ၢ်ဒၣ် update သုတၢ်ကစီၣ်ချ့ချ့ဖိလီၤနီၤ. တၢ်ဘျုးကိးဂၤဒဲးလၢသုဒိကနၣ်တၢ်ကစီၣ်ဒီး ပကစး update သုဘၣ်ဃးဝဲဒၣ်လၢကရံၣ်နံၣ်တၢ်ကစီၣ်သ့ၣ်တဖၣ်န့ၣ်လီၤနီၤ. နၤလၢဂ့ၤကိးဂၤဒဲး တဘၣ်သးပ့ၤနီၣ်ဟ့ၣ်ယၤ thumbs up တဂ့ၤနီၤ ကွဲးလီၤဒၣ် comment ဒီး သုမ့မ့ၢ်ဒၣ်ပှၤကွၢ် Daily Karen News Channel လၢအဆိကတၢၢ်ဘျီန့ၣ် subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်. နၤလၢဂ့ၤ bye bye.